လၢဂ့ၤ နံၤလၢဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်ဒံ ယကဟဲပာ်ဖျါထီၣ်ကွံာ်ဒီပုၢ်ဝဲၢ်တၢ်ကစီၣ်တခါနီၤ လၢယိၤကီၢ်တၢ်ဘၣ်ဂ့ၢ်ဂူာ် ပှၤထံဖိကီၢ်ဖိဒီးကမျၢၢ်သ့ၣ်တဖၣ်အတၢ်ဃ့ကညး, တမ့ၢ်အတၢ်ဃ့ကညးဘၣ် အတၢ်တၢၣ်ဝဲဒၣ် အဝဲန့ၣ်ထံဖိကီၢ်ဖိလၢစးကဲၣ်အီၤ လၢထံဆၢကီၢ်ဆၢ အဝဲတၢၣ်ဝဲဒၣ် Cambodia အပှၤထံဖိကီၢ်ဖိ ဒီးတၢၣ်ဝဲဒၣ်သုး, ပကတဲမးပာ်တၢ်ကမၣ်လၢ Cambodia အသုးအဖီခိၣ်ဘၣ်မတၤဒ်လဲၣ်, အပှၤထံဖိကီၢ်ဖိဟဲဟူးဂဲၤဒီးသူတၢ်စုဆူၣ်ခီၣ်တကး ကွံာ်လၢကွံာ်လ့ဒီးထးကုာ်ထးကျီသ့ၣ်တဖၣ် မၤဒၢၣ်မၤလီၢ်ဝဲယိၤအသုးဒီးအပၢၤကီၢ်, အဝဲအိၣ်ဝဲဖဲအကပၤန့ၣ်လီၤ ဒီးတတဲဝဲဒၣ်တၢ်နီတမံၤဘၣ်. ကၠီၣ်တဲၣ်တဲဝဲ ไม่ห้ามปราม တတြီဝဲဘၣ် မ့ၢ်တြီဝဲန့ၣ် ဒီးပှၤဟဲတၢ်န့ၣ် หัวหน้าแก๊ง အခိၣ်န့ၣ်လၢသီခါကဒီး, တၢ်ကွၢ်စးယဲသီခါဟဲကွဲဝဲပှၤကမျၢၢ်ဖိသ့ၣ်တဖၣ်န့ၣ် အဂၤ 200, 2 နံၤဆဲးတဲာ် အဃိသတးန့ၣ် ပၢၤကီၢ်ဃီန့ၣ် ဒ်သိးတၢ်ကစီၣ်လၢအပူၤကွံာ်န့ၣ် ပၢၤကီၢ်ဃီန့ၣ် တူၢ်ဝဲတန့ၢ်ဘၣ်ဒီး အဝဲဒၣ်ခးဝဲဒၣ်ဒီးကျိချံလၢအကဲရီပၢၢ်တခါန့ၣ် ဒီးဘၣ်ဒိနာ်က့ဃီန့ၣ် တမ့ၢ်လၢအသံဘၣ်. သနာ်က့အဝဲတဂၤဒီးမဲာ်ဘျီၣ်ဝဲဒၣ် အဝဲဒၣ်န့ၣ် အဝဲသးတမုာ်ဘၣ် မုၢ်ဆ့ၣ်ထီၣ်ဟဲကဒီး, ဒီးသီခါတပၣ်န့ၣ်ခီန့ၣ် တဲဝဲဒၣ်တက့ၤဘၣ် မၤခီထ့လဲၤကိးလီၤ, တက့ၤအိၣ်လၢဖၠါဘၣ် လၢတၢ်ဆၢကတီၢ်မုၢ်နၤယီၢ်လံ, အဝဲန့ၣ်တလၢဘၢပျ့ၤလံ. အဃိသတးန့ၣ် ပှၤသဝီဖိလၢစးကဲၣ်အီၤ အကီၢ်ရ့ၣ်န့ၣ် တူၢ်ဝဲတန့ၢ်ဘၣ်. တၢ်ကစီၣ်န့ၣ် တဲဝဲပာ်ဖျါထီၣ် 19 သီ တနံၤညါအံၤသနီၤ ဖဲ 11 နၣ်ရံၣ် 58 မံးနံး, ဒီးတဲဝဲဒၣ်စးကဲၣ်အီၤ ยื่นข้อเรียกร้อง ปมบ้านหนองหญ้าแก้ว แก๊งแครอท กัมพูชาปักหลักทำคอนเทนต์ แก๊งแครอท န့ၣ်တၢ်လီၤ တၢ် carrot န့ၣ် တၢ်အဘီမ့ၢ်ဧါ အီၣ်ဒိလီၤဝဲဒၣ်လၢ carrot အခီပညီန့ၣ် သီခါန့ၣ်လီၤ. တက့ၤလၢဖၠါဘၣ်. အဃိသတးန့ၣ် လၢတၢ်လီၢ်တၢ်ကျဲလၢကဲထီၣ်သးန့ၣ် หนองหญ้า သဝီ လၢစးကဲၣ်အီၤ အကီၢ်ရ့ၣ်နီၤ, ဒီးယကတဲညီလၢဖုၣ်လီၤနီၤ အဝဲဒၣ် စံးဝဲဒၣ်ဒ်အံၤနီၤ ပှၤပာ်ဖျါထီၣ်သးသ့ၣ်တဖၣ်န့ၣ် လၢစးကဲၣ်အီၤ ကဲ ပှၤသဝီဖိလၢစးကဲၣ်အီၤန့ၣ် ဟ့ၣ်လီၤတၢ်ဆၢတဲာ်တထံၣ်ဃီလီၤ. ဘၣ်မတၤဒ်လဲၣ်, သ့ၣ်ညါဝဲဒၣ်လၢ Cambodia အသုးန့ၣ် တမၤတၢ်နီတမံၤဘၣ်, တတြီဆၢဝဲဒၣ်အကမျၢၢ်သ့ၣ်တဖၣ်လၢအဟဲ ထုးကွံာ်ဝဲဒၣ်တီၢ်အဒူၣ်လၢယိၤသုးပာ်လီၤဝဲ, တဲဝဲဒၣ်နီၢ်ကီၢ်န့ၣ် မ့ၢ်ဝဲဒၣ်ယိၤအကီၢ်လီၤတံၢ်လီၤဆဲး, အဝဲသ့ၣ် ဒီသါဝဲဒၣ်လၢအတၢ်, ဒီးဘၣ်မတၤဒ်လဲၣ် အတၢ်ဖံးအီၣ်မၤအီၣ်လီဒီးတၢ်သူၣ်ထီၣ်အဟံၣ်အဃီအဒဲသ့ၣ်တဖၣ်န့ၣ် ဟဲအိၣ်ဝဲဒၣ်လၢထူၣ်ကွဲးနီၣ်အကဝီၤပူၤလၢယိၤအတၢ်တကပၤ, အဃိသတးန့ၣ် အဝဲသးတမုာ်ဘၣ် ကွဲထီၣ်လီၤသးဒီးတကးဒံးဘၣ် သီခါ ကဲပှၤဆှၢတၢ်န့ၣ်လီၤ. စံးဝဲဒၣ်ဒ်န့ၣ်နီၤ. အဝဲဒၣ်န့ၣ် ပှၤသဝီဖိ ပှၤကီၢ်ရ့ၣ်ဖိ ပှၤအိၣ်ဖဲကီၢ်ဆၢသ့ၣ်တဖၣ် ပာ်ဖှိၣ်ထီၣ်လီၤအသးန့ၣ် ဟ့ၣ်လီၤဝဲဒၣ် တၢ်ကလုၢ်န့ၣ် တၢ်တၢတထံၣ်န့ၣ် တဲဝဲဒၣ် ပတုာ်ကွံာ်တၢ်မၤကမၣ်ထံကီၢ်အတၢ်ဘျၢ ဘၣ်ဃးလၢ Cambodia အထံဖိကီၢ်ဖိန့ၣ် တထံၣ်ဃီ, တၢ်ဂ့ၢ်ခံထံၣ်တထံၣ်န့ၣ် မ်ကၣ်ဖူၣ်ဆါအသုးန့ၣ် အက control ဝဲဒၣ်အပှၤသဝီဖိသ့ၣ်တဖၣ်လၢအလုၢ်သ့ၣ်ခါပတာ်ဝဲဒၣ် ကီၢ်ကၠီၣ်တဲၣ်အတၢ်သိၣ်တၢ်သီတၢ်ဘျၢန့ၣ်တက့ၢ်. တၢ်သၢထံၣ်တထံၣ်န့ၣ် ပတုာ်ကွံာ်န့ၣ်တၢ်ဆှၢ ပှၤမၤတၢ်ကစီၣ်မ့ၢ်ဂ့ၤ ဒီး ပှၤကရၢကရိဘၣ်ဃးလၢ IOT ဟဲနုာ်ဃီၤလၢကီၢ်ကၠီၣ်တဲၣ် အဟီၣ်ကဝီၤအလီၢ်န့ၣ်တက့ၢ်. တထံၣ်ဃီက့လီၤ. အကတၢၢ်တထံၣ်န့ၣ် လွံၢ်ထံၣ်တထံၣ်န့ၣ် မ်နကယူးယီၣ်ပာ်ကဲဝဲဒၣ် JBC အတၢ်ဘျၢ ဒီး GBC အတၢ်ဘျၢ လၢထံဆၢကီၢ်ဆၢန့ၣ်တက့ၢ်နီၤ. အဃိသတးန့ၣ် ပဝဲဒၣ်ထံဖိကီၢ်ဖိလၢစးကဲအီၤန့ၣ် ပကကဟုကယာ်ဝဲဒၣ် ကီၢ်ကၠီၣ်တဲၣ် လီၤတံၢ်လီၤဆဲး လၢဃုာ်ဒီး ပၣ်ဃုာ်ဒီး ပကဆီၣ်ထွဲပသုးဒီးပပၢၤကီၢ်သ့ၣ်တဖၣ် အဝဲမ့ၢ်တၢ်မၤသ့ၣ်တဖၣ်လၢအဘၣ် ဘၣ်ဆၣ်သနာ်က့နီၤ ပတသူဝဲဒၣ်တၢ်စုဆူၣ်ခီၣ်တကးဘၣ်. ကဲ ပကလဲၤကွၢ်မ့မ့ၢ်လၢသုးတကပၤဒီးပၢၤကီၢ်တကပၤဒီး သုးတခီဒီးပၢၤကီၢ်တခီန့ၣ် စံးဝဲဒၣ်နီၤ လၢအပူၤကွံာ်န့ၣ် ပအိၣ်ဒီးတၢ်ပၢၤသူၣ်ပၢၤသး ပကဲ ပမ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဒီးတၢ်သူၣ်ဂ့ၤသးဝါ ပကဲပှၤဒိၣ်တုာ်ခိၣ်ပှဲၤ တကဲလၢၤဘၣ် တထံၣ်ညါအံၤတဲဝဲဒၣ်နီၤ မၤတပ့ၢ်လၢၤဘၣ်. ဒီးသုမ့ၢ်ဟဲဃီၤကဒီးန့ၣ် ပကတီၤဃာ်ပကါလၢကက့ၤဆှၢဝဲဒၣ်ပှၤမၤတၢ်ကမၣ်ဖိ, ဒ်သိးလၢ ကါတဖၣ်န့ၣ် အိၣ်ဒီးပှၤတၢ်ဟိရ့န့ၣ် အိၣ်ဒီးအတြဲၤပံၤဒိၣ်မး, မ့ၢ်ဟဲကိးကဒီးဝဲဒၣ် မ့ၢ်မၤဒံးတၢ်ဒ်အံၤန့ၣ်န့ၣ် ပကဖီၣ်ဒီးထၢနုာ်အီၤလၢကါပူၤဒီး ပကက့ၤတီလၢပၢၤကီၢ်ရူၢ်, ဒီးပကဟ့ၣ်အီၤတၢ်ကမၣ်ဒိၣ်နီၢ်မ့ၢ်ဒံး ပှၤဟဲခီဃီၤကမၣ်တၢ်သိၣ်တၢ်သီန့ၣ်တက့ၢ်လီၤ. ဘၣ်မတၤဒုလဲၣ် လုၢ်သ့ၣ်ခါပတၢ် บุกรุกอธิปไตยของไทย ပကတဲမးဒ်န့ၣ်နီၤ, အဝဲလုၢ်သ့ၣ်ခါပတၢ်ဝဲကီၢ်ကၠီၣ်တဲၣ်အတၢ်ဘျၢဒီး အဲၣ်ဒိးမၤဟးဂီၤဝဲကီၢ်ကၠီၣ်တဲၣ်အတၢ်မ့ၢ်တၢ်, အဃိသတးန့ၣ် ပၢၤကီၢ်မ့ၢ်ဂ့ၤ သုးမ့ၢ်ဂ့ၤန့ၣ် ခဲဘိဒံးအပှၤမ့ၢ်ဟဲဃီၤဒ်သိးလီၢ်လီၢ်လၢအပူၤကွံာ်ခံသီန့ၣ် အဝဲကဖီၣ်ထံအီၤန့ၣ် ထၢနုာ်ဃီၤလၢကါပူၤဒီး ကက့ၤတီ ကထၢလီၤလၢဃိာ်ဒိၣ်အပူၤန့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ်ဖုၣ်ကိာ်ဖိ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.